ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. ခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲသူၣ်ခုသးခုသူၣ်ဖှံသးညီကိးဒံးနီၢ်ဂၤဒဲးန့ၣ်တက့ၢ်. အခါအံၤန့ၣ် Rain Gold အိၣ်ဝဲဒၣ်ဒီးတၢ်တဲဖိလၢအမုာ်တယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် ကမ့ၢ်ဝဲဒၣ်တၢ်တဲလီၤပျံၤ scary န့ၣ်လီၤ. တၢ်တဲဖိတယုၢ်အံၤအခိၣ်တီမ့ၢ်ဝဲဒၣ် ယတသံဒံးဘၣ်. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ပလၢၢ်ဘၣ်ဝဲဒၣ်လၢ တၢ်ချံၣ်သ့ၣ်တဖၣ်န့ၣ် ဟဲနုာ်လီၤလၢအကိာ်ပူၤ, မ့မ့ၢ်ဘျီဒုန့ၣ် ချီၣ်တဘ့ၣ်န့ၣ် အတၢ်ဘံပာ်ထီၣ်ဃာ်အလိၤဒီတဂၤညါ, လၢချီၣ်အချၢတကပၤဟီဒုန့ၣ် အိၣ်ဝဲဒၣ်ဒီးဟီၣ်ခိၣ်သ့ၣ်တဖၣ်န့ၣ်လီၤ. ဘျီဒုန့ၣ် အအဲၣ်ဒိးမၤဟိးဝဲဒၣ်အစုအခီၣ်အနီၢ်ခိဒီတဂၤလၢာ်နာ်ဂ့ၤသ့ၣ်န့ၣ် အမၤဟိးဝဲဒၣ်တန့ၢ်ဘၣ်. အဝဲဂုာ်ကျဲးစၢးမၤဟိးပၠးဘၣ်ဝဲဒၣ်အခီၣ်နာ်ဂ့ၤသ့ၣ်န့ၣ် အမၤဟိးဝဲဒၣ်တန့ၢ်ဘၣ်. အဝဲသ့ၣ်ညါဘၣ်ဝဲဒၣ်လၢ အခီၣ်မုၢ်, အခီၣ်ခံပၤအခီၣ်မုၢ်အံၤန့ၣ် ဘၣ်တၢ်ကၢတံၢ်ဖိဃာ်ဒီးပျံၤဘျီဒုန့ၣ် ဘၣ်တၢ်ကၢတံၢ်ဃာ်ဝဲဒၣ်ဒီးပျံၤဃ့ၢ်ဃ့ၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် အဝဲပလၢၢ်ဘၣ်ကဒီးဝဲဒၣ်လၢအမဲာ်သၣ်လိၤန့ၣ် တၢ်ဖိတၢ်လံၤလၢဟီၣ်ခိၣ်အပူၤသ့ၣ်တဖၣ်န့ၣ်မ့ၢ်နီၤ, အတၢ်စံၣ်လ့ၣ်လိၤလၢအမဲာ်သၣ်လိၤအဃိသတးန့ၣ် တၢ်သးဘၣ်အီၤဒိၣ်မးနီၤ. ဖဲန့ၣ် ခီဖျိလၢအမဲာ်သၣ်လိၤန့ၣ် တၢ်စံၣ်လ့ၣ်လိၤအဃိသတးန့ၣ် အဝဲကအဲၣ်ဒိးဝးလီၤအမဲာ်သၣ်မ့ၢ်နီၤ, ကအဲၣ်ဒိးဖီၣ်ပျဲက့ၤဝဲဒၣ်တၢ်ဖိဃၢ်သ့ၣ်တဖၣ်အံၤ ဘၣ်ဆၣ်သနာ်က့န့ၣ် အဝဲဂုာ်ကျဲးစၢးထုးထီၣ်အစုနာ်ဂ့ၤသ့ၣ်န့ၣ် အဝဲမၤဟိးဝဲဒၣ်အစုတန့ၢ်ဘၣ်နီၤ, ထုးထီၣ်ဝဲဒၣ်အစုတန့ၢ်ဘၣ်. ဘၣ်မနုၤဃိလဲၣ်န့ၣ်နီၤ, အစုမုၢ်ခံပၤအံၤနာ်ဂ့ၤသ့ၣ်န့ၣ် အစုခံပၤအစုမုၢ်န့ၣ်မ့ၢ်နီၤ, ဘၣ်တၢ်ကၢတံၢ်ဃာ်အီၤဒီးပျံၤစ့ၢ်ကီးလီၤ. ဖဲန့ၣ်နီၤ, အဝဲကမၤဟိးဝဲဒၣ်အခီၣ်အီၤဒီးမၤဟိးတန့ၢ်, ကမၤဟိးအစုအီၤဒီးမၤဟိးတန့ၢ်, ဘၣ်တၢ်ကၢတံၢ်ဃာ်ဒီးပျံၤန့ၣ်လီၤ. ဘျီဒုန့ၣ် အဝဲနီၣ်ထီၣ်ဘၣ်ဝဲဒၣ်လၢ သးဘၣ်ကိးပသူဃ့တၢ်မၤစၢၤလီၤ. အဝဲအါထီၣ်ကိာ်ပူၤလၢအဝဲကိးပသူထီၣ်ဝဲဒၣ်တထံၣ်န့ၣ်နီၤ, က့တသံးလၢအကိာ်ပူၤန့ၣ် အတၢ်လဲၤနုာ်လီၤလၢအကိာ်ယူၢ်ဘိပူၤ. ဖဲန့ၣ်နီၤ အဝဲဘၣ်ကရီကဒါ ဃၣ်ပဲဝဲဒၣ်အခိၣ်ဘျီဒုန့ၣ်နီၤ, ဘၣ်ကရီကဒါ ခါထီၣ်က့ၤဝဲဒၣ် ဃါထီၣ်က့ၤဝဲဒၣ် က့တသံးလၢအကိာ်ယူၢ်ဘိပူၤအံၤန့ၣ်လီၤ. ဖဲန့ၣ် အဝဲပလၢၢ်ဘၣ်ကဒီးဝဲဒၣ်လၢ အခီၣ်လၢအထွဲတကပၤန့ၣ်မ့ၢ်နီၤ, ဖဲအခီၣ်လၢ်ခိၣ် အခီၣ်မုၢ်ကျၢၢ်အဖီခိၣ်န့ၣ်မ့ၢ်နီၤ, သွံၣ်အုၣ်သ့ၣ်တဖၣ်မ့ၢ်နီၤ, သွံၣ်အုၣ်အအုၣ်အပိာ်သ့ၣ်တဖၣ်န့ၣ် ဟဲပြံးထီၣ် ဟဲပိၢ်ဖးထီၣ်အဃိသတးန့ၣ်နီၤ, အဝဲပလၢၢ်ဘၣ်ဝဲဒၣ်လၢ အတၢ်ဆါဘၣ်အီၤဒိၣ်မး. ဖဲန့ၣ်မး ပှၤလၢအဘၣ်တူၢ်တၢ်တဂၤအံၤန့ၣ်နီၤ, အဝဲသ့ၣ်ညါလီၤအသး, အဝဲနီၣ်ဘၣ်တၢ်တခါခါဘျီဒုန့ၣ် အဝဲဖုးသံပျီၢ်ဂီၤဘၣ်အသးဒိၣ်မး. အမဲာ်ကျိၣ်နါကျိၣ်ထီၣ်ဘျီဒုန့ၣ်နီၤ, လၢတၢ်ပျံၤတၢ်ဖုးပူၤန့ၣ် အဝဲဂုာ်ကျဲးစၢးယူအသးလဲၤလိၤ. ဘျီဒုန့ၣ်နီၤ, အဝဲဂုာ်ကျဲးစၢးယူအသးအံၤန့ၣ် အကပၢၤကန့ၢ်ကၠီၣ်ဒီတဂၤလၢာ်လံ. လၢကပၢၤကန့ၢ်အကျါ အဝဲဂုာ်ကျဲးစၢးကိးပသူဝဲဒၣ်လၢ မၤစၢၤယၤ, မၤစၢၤယၤ, ပှၤတအိၣ်နီတဂၤယၤ, ပှၤတနၢ်ဟူနီတဂၤယၤ, ဝံသးစူၤ မၤစၢၤယၤ. အဝဲဒ်ဂုာ်ကျဲးစၢးယူ ပျံၤလၢဘၣ်တၢ်ကၢဃာ်အစုမုၢ်ဒီးအခီၣ်မုၢ်သ့ၣ်တဖၣ်အံၤဒ်ဃ့ၢ်ထီၣ် အဝဲဂုာ်ကျဲးစၢးသူဝဲဒၣ်အစုနၢ်ခံသ့ၣ် အခီၣ်လ့ၢ်ခိၣ်သ့ၣ်မ့ၢ်နီၤ, အဝဲတုာ်ထီၣ်ဝဲဒၣ်လၢတၢ်ဖီခိၣ်တကပၤယါဒီး အဝဲအိၣ်လၢချီၣ်ထူကိာ်ပူၤန့ၣ်နီၤ, စုအခီၣ်သ့ၣ်တဖၣ်န့ၣ် အဝဲမၤဟိးဝဲဒၣ် အခီၣ်လ့ၢ်ခိၣ်သ့ၣ်တဖၣ်န့ၣ် အဝဲတဲာ်ထီၣ်ဝဲဒၣ် အဝဲတုာ်ထီၣ်ဝဲဒၣ်လၢ တၢ်ဖီခိၣ်တကပၤန့ၣ် ဘၣ်ဆၣ်သနာ်က့ လၢချီၣ်အချၢတကပၤန့ၣ်နီၤ ဟီၣ်ခိၣ်သ့ၣ်တဖၣ်န့ၣ် အဝဲဒ်မၤဟိးအသး အဝဲဒ်တုာ်ထီၣ်ဝဲဒၣ်န့ၣ် ဟီၣ်ခိၣ်လၢချီၣ်အချၢသ့ၣ်တဖၣ်အံၤ အတၢ်လီၤပှီၤဒီးအီၤဒ်အါထီၣ် ဘျီဒုန့ၣ် အတၢ်ဒ်ဃၢထီၣ်မးဃၢထီၣ်လီၤ. ပှၤတဂၤအံၤ လၢတၢ်ပျံၤတၢ်ဖုးပူၤန့ၣ်နီၤ, တၢ်ဆိကမိၣ် တၢ်သ့ၣ်ညါတခါဟဲနုာ်လီၤလၢခိၣ်သၣ်ဃံပူၤ, အဝဲသ့ၣ်ညါဝဲဒၣ်လံ, ယၤအံၤ ယကဘၣ်သံမူဒံးလီၤမုၢ်. ဖဲန့ၣ်နီၤ ပှၤတဂၤအံၤ တကျးထီၣ်ဝဲအထးခိၣ်ကျီတထံၣ်ဃီန့ၣ် သးလၢအပာ်ဆူၣ်ဃာ်ဝဲဒၣ်အံၤန့ၣ်နီၤ ထိၣ်ကစၢ်လီၤက့ၤဝဲဘျီဒုန့ၣ် စိာ်လီၤက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. ကိးပသူအီၤဒီးကိးပသူတကဲလၢၤဘၣ်. ယူၤထူၣ်ပျဲၤထီၣ်အသးနါအံၤသ့ၣ်န့ၣ် တန့ၢ်လၢၤဘၣ်. ကသါအီၤဒီးကသါတပၢၢ် ကသါတဘျဲဘၣ်. အဝဲကသါထီၣ်က့ၤဝဲဒၣ် ကိၢ်နံၤကိၢ်နံၤဒီး ကသါက့ၤဝဲဒၣ်တထံၣ်တထံၣ်န့ၣ်လီၤ. အတၢ်ကသါသ့ၣ်တဖၣ်အံၤန့ၣ် တဲဝဲဒၣ် ဟီၣ်ခိၣ်လၢအိၣ်လၢအဖီခိၣ်သ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး တသါကညီၤအီၤနီတစဲးလၢၤဘၣ်. လီၤဂာ်ဒ်သိးဒီး ဟီၣ်ခိၣ်သ့ၣ်တဖၣ်အံၤန့ၣ် တနၢ်ဟူအကသါသီၣ်ဘၣ်. ဖဲန့ၣ် လၢတၢ်သွၣ်ခိၣ်တဖျၢၣ်အပူၤအံၤန့ၣ် လီၤဂာ်ဒ်သိးဒီး အဝဲသ့ၣ်သကိးအါထီၣ်တဂၤလံအဃိသတးန့ၣ်နီၤ တၢ်နံၤသ့ၣ်တဖၣ်ဟဲသီၣ်ထီၣ်ဘျီဒုန့ၣ် ကလံၤသ့ၣ်တဖၣ်ဟဲထီၣ်ဘျီဒုန့ၣ်နီၤ ကလံၤဟဲအူသီၣ်သ့ၣ်တဖၣ်အံၤန့ၣ် လီၤဂာ်ဒ်သိးဒီး တူၢ်လိာ်မုာ်ဒီးအိၣ်ခိးသဂၢၢ်လီၤဝဲဒၣ် ပှၤအသီတဂၤအခိၣ်န့ၣ်လီၤ. လၢသဝီဖိတဖျၢၣ်အပူၤ ဖိလၢဧၢ, လၢနသဝီပူၤန့ၣ် ဘၣ်ယၤ ဖဲမဟါတနံၤန့ၣ် ပှၤမံၤလၢညီကၠီၤတဂၤန့ၣ် ပှၤလဲၤခူၣ်လီၤကွံာ်အီၤလံတမ့ၢ်ဧါ. ပှၤမံၤလၢဖိလၢတဂၤအံၤန့ၣ် အသးနံၣ်အိၣ်ဝဲဒၣ် 20. ဖိလၢန့ၣ်နီၤ တုၤလၢပှၤစံးအီၤဒ်န့ၣ်ဘျီဒုန့ၣ် အမဲာ်အနါတမုာ်ဘၣ်. ဖိလၢန့ၣ် က့ၤတဲဆၢက့ၤဝဲဒၣ် လၢတၢ်သူၣ်အုးသးအုးပူၤယါဒီးနီၤ, မ့ၢ် ယသကိးညီကၠီၤတဂၤ လီၤသါကညီၤတပှၢ်လီၤ. အခီၣ်ထံးခါ ယဆိကမိၣ်လၢအကကိၢ်ညၣ်လီၤဒီး ယဆိကမိၣ်လၢအအိၣ်ကဆူၣ်ထီၣ်က့ၤဒီး ဖဲလၢအဝဲအိၣ်မူခါ ဖဲလၢအတလဲၤသဒၣ်ဒံးပှၤဒံးဘၣ်အခါန့ၣ် မုၢ်ဟါလီၤခီ ဟါလီၤခီကကါအံၤန့ၣ် ပထူသကိးဖျၢၣ်ထူဒဲးအီၤ ပဂဲၤလိာ်ကွဲသကိးဘီလိဒ်သိးသိးလီၤ. မ့မ့ၢ်အခါအံၤဟီဒုး ထဲယၤတဂၤ ယသးသယုၢ်ဘၣ်အီၤဒိၣ်မး, ယသ့ၣ်နီၣ်ဘၣ်အီၤတပှၢ်လီၤ. မုၢ်ဂၤတဂၤခံဂၤ အနၢ်ဟူဝဲဒၣ်ဖိလၢအတၢ်တဲသ့ၣ်တဖၣ်အံၤဘျီဒုန့ၣ်နီၤ, မုၢ်ဂၤသ့ၣ်တဖၣ်န့ၣ်တဲဝဲဒၣ် အမ့ၢ်ဒီးနီၤ, ဖိဒိၣ်ခွါညီကၠီၤန့ၣ် လီၤသါကညီၤညါ, ဘၣ်ဖဲအဒိၣ်ထီၣ်ဖၢမုၢ်လီၤ. အမိၢ်အပၢ်သ့ၣ်ကလီကီဃာ်ဃ့ တမ့ၢ်ဘၣ်, ဘၣ်မနုၤဃိလၢနသုတပာ်တုၤလၢဖိသၣ်အချၢကိၢ်ထီၣ်လဲၣ်. ဘၣ်မနုၤဃိလၢနသုတပာ်ပှဲၤထီၣ်သၢသီဘၣ်လဲၣ်. သုဘၣ်လဲၤခူၣ်လီၤညီကရီကဒါတဘၢဘၢအံၤ. တမ့ၢ်ဘၣ်လၢအံၤ အ့သွဲၣ်, နၤန့ၣ် နတမ့ၢ်ပှၤသဝီဖိဖဲဖဲအံၤဘၣ်, ဘၣ်ဆၣ်သနာ်က့န့ၣ် ပသဝီအလုၢ်အလၢ်န့ၣ် နသ့ၣ်ညါတမ့ၢ်ဧါ. ပလုၢ်ပလၢ် ပသဝီအလုၢ်အလၢ်သ့ၣ်တဖၣ်အံၤန့ၣ် တမ့ၢ်လၢနတသ့ၣ်ညါဘၣ်, တမ့ၢ်က့ဘၣ်, နသ့ၣ်ညါလံတက့ၢ်ဒီး ဘၣ်မနုၤဃိလၢနဘၣ်တဲဒၣ်ကါအံၤလဲၣ်. ပသဝီအံၤန့ၣ်ဧါ, ပှၤမ့ၢ်သံလၢဂုၢ်အ့ၣ်သံအီၤ, တၢ်အ့ၣ်သံအီၤတခါခါမ့ၢ်ဂ့ၤ, မ့ၢ်သံလၢလီၤတဲာ်သံ ဘၣ်ဒိဘၣ်ထံးသံ တလံၤတပျၢ်သံမ့ၢ်ဂ့ၤ, မ့ၢ်သံလၢတၢ်ဟးဖၢလူတၢ်ဆါသ့ၣ်မနုၤသ့ၣ်မ့ၢ်ဂ့ၤနီၤ, မ့တမ့ၢ်လၢအသံလၢအဆိးက့သံယိယိဘၣ်န့ၣ် လၢပသဝီပူၤအံၤန့ၣ် ပပာ်သၢသီတန့ၢ်ဘၣ်န့ၣ် နသ့ၣ်ညါလီၤတမ့ၢ်ဧါ. ပသဝီလုၢ်လၢ်ဒီးနသ့ၣ်ညါဒီး နတဘၣ်ဆဲးသးပ့ၤနီၣ်နသးတဂ့ၤ. နသုတဲအါလိာ်သးတၢ်မနုၤဒ်လဲၣ်, ဘၣ်လံပှဲၤန့ၣ်, လၢအံၤ ဖိသၣ်အမိၢ်ပၢ်သ့ၣ် အသူၣ်တမုာ်အသးတမုာ်ဘၣ်န့ၣ် သုတဲဒၣ် ဟးတဲဒၣ်ကန့ၣ်လၢၤတဂ့ၤ. ဘၣ်ဃးဒီးညီကၠီၤဂုၢ်အ့ၣ်သံအီၤအံၤန့ၣ်နီၤ, ပှၤသဝီဖိသ့ၣ်တဖၣ် နၤတဲတမံၤယၤတဲတမံၤဒီး ဟူထီၣ်သါလီၤဝဲဒၣ်လၢ သဝီဒီတဖျၢၣ်အပူၤညါလံ. တၢ်ဆၢကတီၢ်ဒုန့ၣ် ဘၣ်ပၠးလၢတၢ်ကိၢ်အလါ, ဖိလၢဒီးပှၤသဝီဖိသ့ၣ်တဖၣ်န့ၣ်နီၤ, ဘၣ်လဲၤခီဖျိဝဲဒၣ်တၢ်ကိၢ်အလါပှၤတဃဲးနၤ. မ့မ့ၢ်လၢမုၢ်နၤခီန့ၣ်နီၤ, မံကန့ၢ်အဂီၢ်န့ၣ် ဘၣ်ဂုာ်ကျဲးစၢးမံညါန့ၣ်, ဒီးကပၢၤဒီးကန့ၢ် လၢတၢ်ဘၢၣ်စၢၤန့ၣ် ပစိၤဟဲကိးသီၣ်ပၠးညွံညွါန့ၣ်နီၤ, မံတန့ၢ်ထီၣ်ထီၣ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် တဲဝဲဒၣ် ဖိလၢတဂၤန့ၣ် အမံတန့ၢ်ဘၣ်. အဝဲကွၢ်ဃီၤဒၣ်လၢအဟံၣ်ချၢတကပၤမးနီၤ, လၢသ့ၣ်တထူၣ်ခီၣ်ထံး အိၣ်ဒီးတၢ်ဆ့ၣ်နီၤလီၢ်တလီၢ်အံၤ. ဖိလၢန့ၣ်ပာ်လီၤသးလၢ မ့ၢ်လဲၤမံလၢတၢ်ဆ့ၣ်နီၤလီၢ်တလီၢ်အံၤဒုး မၤသးကလံၤဟဲထီၣ်ကသုၣ်ကသုၣ်ဒုး ကမုာ်ဒိၣ်တစဲးယါဒီးနီၤ, ကကိၢ်ညၣ်တစဲးဖိ. ဖိလၢန့ၣ် လဲၤမံနီၤဝဲဒၣ်လၢဟံၣ်မဲာ်ညါတၢ်ဆ့ၣ်နီၤလီၢ်န့ၣ်ဘျီဒုန့ၣ်နီၤ, ဖိလိန့ၣ် အဝဲဂုာ်ကျဲးစၢးမံဝဲဒၣ်လဲၤလါယၤဒီး ဖိလိန့ၣ်နီၤ, ဖဲလၢအမံအနၢ်ကလီၤအဆၢကတီၢ်န့ၣ် အဝဲနၢ်ဟူဝဲဒၣ်တၢ်ကအုသီၣ်တခါ လၢမုၢ်နၤတၢ်ခံးအဆၢကတီၢ်, ဖိလိတဂၤ အဝဲနၢ်ဟူဝဲဒၣ်တၢ်ကအုသီၣ်အဃိသတးန့ၣ်နီၤ, ဖိလိန့ၣ် ဟံးန့ၢ်ဝဲဒၣ်ဒၤမံယဲၢ်တီၤထိလၢအခိၣ်ဒီဘျီဒုန့ၣ်, အဝဲလ့ကပီၤထီၣ်အဒၤမံဘျီဒုန့ၣ်, အဝဲလ့ကွၢ်တၢ်လၢအဟံၣ်မဲာ်ညါ, လၢအဟံၣ်ကရၢၢ်အမဲာ်ညါအပဲတြီတကပၤန့ၣ်နီၤ, ဖိလိန့ၣ် အလ့ကွၢ်တၢ်ဒီးဒၤမံတခီခီဘျီဒုန့ၣ်, အဝဲစံးကွၢ်ဝဲဒၣ်, မတၤတဂၤလဲၣ်, ဟ့ၣ် မတၤတဂၤလဲၣ်. ဖဲန့ၣ် ဖိလိန့ၣ် အဝဲဟးလ့ကွၢ်တၢ်လၢအဟံၣ်ကရၢၢ်မဲာ်ညါလီၤဒုန့ၣ်, အထံၣ်ဝဲဒၣ်ပှၤတဂၤ, ပှၤတဂၤအံၤန့ၣ် အဝဲကွၢ်ဝဲဒၣ်ဖျါတရှဲအါဘၣ်, ပှၤတဂၤအံၤဖျါကဒုဒုကယီၢ်ယီၢ်လီၤ. အဝဲလ့ဒီးဒၤမံဘျီဒုန့ၣ်, အဝဲကွၢ်ဝဲဒၣ်ပှၤတဂၤအံၤ အကူအသိးသ့ၣ်မနုၤသ့ၣ်န့ၣ် ဘၣ်အၢဘၣ်သီလီၤဒုန့ၣ်, ပျိာ်မုၣ်ပျိာ်ဖ့နီၤ. ပှၤလၢဖိလိစံးအီၤတဂၤအံၤန့ၣ်နီၤ, အိၣ်မကၠီမကၠး ဘီလိဖျၢၣ်ထူတဖျၢၣ်အံၤန့ၣ် မ့ၢ်ဟဲတုၤလၢအခီၣ်လိၤဒ်လဲၣ်တဲတဘၣ်ဘၣ်. ပှၤတဂၤအံၤ အဝဲထူဝဲဒၣ်ဘီလိလၢဖိလိအိၣ်မးနီၤ. ဘီလိတဖျၢၣ်အံၤန့ၣ် ဟဲပိၢ်ရ့ဃီၤအသးလၢဖိလိအိၣ် ကယီကယီလီၤဒုန့ၣ်, ဘီလိတဖျၢၣ်အံၤ ဟဲတုၤဝဲဒၣ်လၢဖိလိအခီၣ်ထံး. ဖိလိန့ၣ် အဝဲလီၤတမျီဖးဒိၣ်ညါမးနီၤ. တၢ်လီၤဆီဘၣ်အီၤဖးဒိၣ်ညါ. အဝဲကွၢ်ထံကွၢ်ဆးဝဲဒၣ်ဘီလိတဖျၢၣ်အံၤဘျီဒုန့ၣ်နီၤ, တုၤလၢဘီလိတုၤလၢအခီၣ်ထံးလီၤ. အဝဲဆ့ၣ်နီၤဘျီဒုဒီး အဝဲစိလီၤထၢထီၣ်ဝဲဒၣ်ဘီလိတဖျၢၣ်အံၤန့ၣ်နီၤ. အဝဲထၢထီၣ်ဘီလိဝံၤဒီး အဝဲမိာ်ထီၣ်က့ၤအခိၣ်သၣ်ဃံတထံၣ်န့ၣ်နီၤ. ဖဲန့ၣ်နီၤ ပှၤလၢထူန့ၢ်အီၤဘီလိတဂၤအံၤန့ၣ်, ပှၤတဂၤအံၤအမဲာ်သၣ်န့ၣ်နီၤ, အိၣ်ဝဲဒၣ်လၢဖိလိအမဲာ်သၣ်ဘူးဘူးန့ၣ်လီၤ. ပှၤတဂၤအံၤအမဲာ်သၣ်ဟဲပၢၢ်ထီၣ်လၢဖိလိအမဲာ်သၣ်အမဲာ်ညါဘူးဘူးတထံၣ်ဃီန့ၣ်နီၤ, ဖိလိအမဲာ်ဒီးပှၤတဂၤအံၤအမဲာ်န့ၣ် ဘူးထဲလဲၣ်ညါလဲၣ်န့ၣ် တဲဝဲဒၣ်. ဖိလိအနါဒ့ဒီးပှၤတဂၤအံၤအနါဒ့န့ၣ် ဘူးကထံးလိာ်သးညါ. ဖဲန့ၣ်နီၤ, ဖိလိတဂၤ ခိၣ်ဒိၣ်နၢ်ဒိၣ်ထီၣ်ဝဲဒၣ်ကၢ်သိးစဲးဘျီဒုန့ၣ်နီၤ, တၢ်လီၢ်ဃၢၤ ပှၤမဲာ်သၣ်ဘူးကကျးလိာ်သးဒီးအမဲာ်သၣ်တဂၤအံၤ တမ့ၢ်ပှၤအဃၣ်ဃၢၤဘၣ်. မ့ၢ်ဝဲဒၣ်အသကိးညံကၠီၤတဂၤဃီလၢ ပှၤလဲၤခူၣ်လီၤကွံာ်အီၤ ပှၤမဟါတဂၤန့ၣ်လီၤ. အသကိးညံကၠီၤမဲာ်သၣ်တဘ့ၣ်အံၤန့ၣ် တဲဝဲဒၣ် လၢဟိးညါလၢအမဲာ်သၣ်လိၤန့ၣ် ဟိးညါမွၤမွၤ. ဘျီဒုန့ၣ် အသကိးညံကၠီၤအမဲာ်သၣ်တဘ့ၣ်အံၤန့ၣ် အုၣ်လုာ်အုၣ်လါထီၣ်သူထီၣ်ပိာ်ထီၣ်ဃးလၢာ်လံ. တကးဒံးဘၣ်န့ၣ် အမဲာ်ချံအကိပူၤ အမဲာ်ချံသူသူသ့ၣ်တဖၣ်န့ၣ် တအိၣ်လၢၤဘၣ်. အမဲာ်ချံန့ၣ်လီၤညၣ်ညါကွံာ် လၢအမဲာ်ချံအကိပူၤန့ၣ် လၢၢ်သ့ၣ်မနုၤသ့ၣ် ဟိးညါမွၤမွၤန့ၣ်လီၤ. ဖဲန့ၣ် ဖိလိအသကိးညံကၠီၤန့ၣ် တဲထီၣ်တၢ်ဒီးအကလုၢ်လီၤပျံၤလီၤဖုးဘျီဒုန့ၣ် တဲဝဲဒၣ်ဖိလိလၢ ဖိလိ, ယတသံဒံးဘၣ်. ဖဲန့ၣ် ဖိလိတဂၤ ပျံၤတၢ်ညါန့ၣ်နီၤ တနီၤထီၣ်ဒီတဂၤလၢာ်ဘျီဒုန့ၣ် ကိးပသူထီၣ်ဝဲဒၣ်ဒီးအကလုၢ်ဖးဒိၣ်န့ၣ်, ဟ့ၣ် ဖိလိ, နဘၣ်မနုၤဒ်လဲၣ်, နဘၣ်မနုၤဒ်လဲၣ် ဖိလိ, ပလီၢ်နသးက့သု, လၢမုၢ်နၤတၢ်ခံးနဘၣ်မနုၤဒ်လဲၣ်. ဖိလိအမိၢ်အပၢ် အဒီပုၢ်ဒီဝဲၢ်သ့ၣ် နီၣ်ထီၣ်သးဒီတဟံၣ်လၢာ်ဘျီဒုန့ၣ် ဟဲဘ့ၣ်ဟဲစံၣ်ဝဲဒၣ်ဖိလိဘျီဒုန့ၣ် စံးကွၢ်ဝဲဒၣ် မ့ၢ်ဘၣ်မနုၤဒ်လဲၣ်. မ့မ့ၢ်လၢဖိလိဟီဒုန့ၣ်နီၤ နီၣ်ထီၣ်သးဘျီဒုန့ၣ် ကသါဃိကသါဃဲးဘျီဒုန့ၣ်နီၤ ကပၢၤကၠီၣ်ဒီတဂၤလၢာ် ဒီးအမဲာ်ကျိၣ်နါကျိၣ် ဘျီဒုန့ၣ် ဟးကွၢ်တၢ်လၢအခိၣ်အဃၢၤလၢအလီၢ်ခံကပိာ်ကပၤလီၤဂာ်ကၢ်သိးဒီး အတၢ်တဘံၣ်တဘၢဘၣ်အီၤဘၣ်တခါခါနီၤ. ဖိလိန့ၣ် အဝဲကွၢ်ဃီၤဒၣ်လၢဟံၣ်ကရၢၢ်အမဲာ်ညါတကပၤဘျီဒုန့ၣ် အဝဲဘၣ်မနုၤဒ်လဲၣ်, အဝဲထံၣ်မနုၤဒ်လဲၣ်. အဝဲတဲပၠးဝဲဒၣ်ပှၤအိၣ်လၢဟံၣ်ပူၤ ဒီးပှၤဟဲဆီသီ ဒီးအမိၢ်အပၢ်သ့ၣ်တဖၣ်ခဲလၢာ်ခဲဆ့. တုၤလၢဖိလိတဲပၠးဝံၤဘျီဒုန့ၣ်နီၤ ပှၤလၢဟံၣ်ပူၤဃီပူၤသ့ၣ်တဖၣ်အံၤန့ၣ် အပျံၤတၢ်ဘျီဒုန့ၣ် အမံတဘူၣ်နီတဂၤလၢၤဘၣ်. ဘၣ်ဆၣ်သနာ်က့ဖဲန့ၣ် ပှၤတနာ်အီၣ်ဖိလိအတၢ်တဲအံၤဘၣ်အိၣ်တဂၤ. ပှၤဝဲအံၤန့ၣ် တမ့ၢ်ပှၤအဂုၤအဂၤဘၣ်, မ့ၢ်ဝဲဒၣ်ဖိလိအပၢ်လီၤ. ဖိခွါဧၢ, နၤတဂၤအံၤ ဒီးတၢ်ကိၢ်တၢ်ဂီၤ နမံတန့ၢ်ဂဲၤတန့ၢ်ဘၣ်, နဟးမံမီၢ်ကြီတၢ်ဘျီဒုန့ၣ် နဂဲၤဆၢထၢၣ်ကိးတမှံကိးကၠီၤကျီၤတၢ်ဒၣ်လီၤ ဖိခွါ. တၢ်တအိၣ်နီတမံၤဘၣ်. မ့မ့ၢ်လၢဖိလိဟီဒုန့ၣ် အမဲာ်ထံထီၣ်တအၢၣ်ထီၣ်ဘျီဒု အတဲက့ၤဝဲဒၣ်အပၢ်လၢ တမ့ၢ်ဘၣ်ပၢ်ဧၢ, ယထံၣ်နီၢ်ကီၢ်လီၤ. ယတလံၣ်အီၣ်နၤဘၣ်. တမ့ၢ် ယမံမီၢ်ပျီၢ်သီတၢ်ဘျီဒုး ယတဲတမှံတၢ်တမ့ၢ်ဘၣ်ပၢ်, ယထံၣ်အီၤလၢတၢ်ချၢနီၢ်ကီၢ်လီၤ. ဟဲ, ဖိလိၤ, ပၢ်တဲနၤမ့ၢ်ဧါ, ဘၣ်လံ, ဟးတဲကြီလၢာ်တဂ့ၤ, မုၢ်နၤတၢ်ခံးဆၢကတီၢ်ယါအံၤန့ၣ်. ပှၤတဂၤအံၤဒုး ဖဲလဲၣ်နတဲတဲပြဲၢ်, ဖဲလဲၣ်တဲပြဲၢ်န့ၣ် ထူဃီၤဘိးလိလၢနအိၣ်. တဲပြဲၢ်မ့ၢ်ထူဘိးလိလၢနအိၣ်န့ၣ် ဘိးလိကဘၣ်အိၣ်လၢတၢ်ချၢတကပၤမ့ၢ်ဧါ, နတဲနထံၣ်တဲပြဲၢ်လၢတၢ်ချၢတမ့ၢ်ဧါ. အံၤ နကွၢ်ပၠးဝဲမး, ဘိးလိအိၣ်လၢဟံၣ်ပူၤဟီမး. န့ၣ်မး လၢကဒ့ၣ်ဖီလာ်န့ၣ် ဘိးလိ နတထံၣ်ဧါန့ၣ်. ဖိလိအပၢ်န့ၣ် အကလုၢ်န့ၣ် လီၤဂာ်ဒ်သိးဒီး အသးပှံၢ်ထီၣ်တၢ်ဘျီဒုန့ၣ် အတဲဝဲဒၣ်ဖိလိလီၤနီၤ. ဘၣ်သ့ၣ်သ့ၣ်ဖိလိအပၢ်န့ၣ် အဘၣ်ယိၣ်ဝဲဒၣ်လၢ အဖိမုၣ်သ့ၣ် အဖိအမါသ့ၣ် ပှၤလၢဟဲအိၣ်သမုအိၣ်သကိးအဝဲသ့ၣ်တဖၣ်န့ၣ် ကပျံၤတၢ်အဃိဧါဒုး တဲတဘၣ်ဘၣ်မးနီၤ. ဖဲန့ၣ် မ့မ့ၢ်လၢဖိလိဟီဒုန့ၣ် အဝဲကွၢ်ဃီၤဒၣ်လၢ အပၢ်ဒုးနဲၣ်အီၤဒၣ်န့ၣ် မ့ၢ် ဘိးလိတဖျၢၣ်န့ၣ် အိၣ်ဝဲဒၣ်လၢအဟံၣ်နၢၣ်ထံးလၢကဒ့ၣ်အဖီလာ်န့ၣ်မးနီၤ. ဘိးလိတဖျၢၣ်အံၤန့ၣ် မ့ၢ်ဝဲဒၣ်ဘိးလိတဖျၢၣ်ဃီဖဲ အသကိးညီကၠီၤထူန့ၢ်အီၤတဖျၢၣ်န့ၣ်လီၤ. ဖဲန့ၣ်နီၤ ဖိလိန့ၣ် အမဲာ်ကျိၣ်နါကျိၣ်ထီၣ်ဘျီဒုန့ၣ် ဖိလိတဂၤလီၤကမၢကမၣ်ဖးဒိၣ်ညါနီၤ. ဖဲန့ၣ် ဖိလိန့ၣ်တဲထီၣ်ဝဲဒၣ်လၢ တမ့ၢ်ဒံးဘၣ်တၢ်အံၤ, ဘီလိတဖျၢၣ်အံၤ ဘၣ်မနုၤဃိလၢဘၣ်ဟဲတုၤဖဲတၢ်လီၢ်. ဖိလိန့ၣ် လၢတၢ်သူၣ်တမံသးတမံအပူၤန့ၣ် အဝဲစဲးတဲကဒီးဝဲဒၣ်, တမ့ၢ်ဒံးဘၣ်, ယထံၣ်နီၢ်ကီၢ်လီၤ. ယသကိးညီကၠီၤန့ၣ် အဝဲတဲယၤလၢအတသံဒံးဘၣ်. ဖဲန့ၣ် မ့မ့ၢ်လၢဖိလိအပၢ်ဟီဒုန့ၣ် အသးပှံၢ်ထီၣ်တၢ်နီၤ. ဘျီဒုန့ၣ် တဲဝဲဒၣ်ဖိလၢ ဖိလိ နၤတဂၤယၤ, နသကိးနသးစွဲနသကိးဘျီဒုန့ၣ် နမံမီၢ်ဘျီဒု နဟးတဲတမှံတဲကၠီၤကျိာ်တၢ် နဟးထံၣ်ကျီထံၣ်တမှံတၢ်န့ၣ် မါဧၢ, ဒုးအီၣ်လီၤကွံာ်နဖိခွါထံအူန့ၣ်, မ့ၢ်တၢ်ကိၢ်အထံန့ၣ်, မ့ၢ်ဘျီဒုန့ၣ် မၢအမံဂ့ၤလၢဟံၣ်ပူၤန့ၣ်. တမ့ၢ်ဘၣ်မိၢ်, ယသကိးညီကၠီၤန့ၣ် အဝဲတဲယၤလၢအတသံဘၣ်. လၢအံၤဖိခွါ, နသကိးညီကၠီၤန့ၣ် ဂုၢ်ဖျးသံအီၤတမ့ၢ်ဧါ. ပပာ်လၢဟံၣ်ခံနၤဒီးတဝးဘျီဒုန့ၣ်, နသကိးညီကၠီၤန့ၣ် ပှၤဘိၣ်ဘံထီၣ်အီၤဒီးချီၣ်ဘျီဒုန့ၣ်, ပှၤလဲၤခူၣ်လီၤကွံာ်လံ. နလဲၤဆှၢအီၤဒံးတမ့ၢ်ဧါ. နသ့ၣ်ညါခဲလၢာ်လီၤဒီးဖိခွါ. လၢမုၢ်နၤတၢ်ခံးဆၢကတီၢ်ကါအံၤန့ၣ်, ဟးတဲကြီတၢ်တဂ့ၤဖိခွါ. နသကိးညီကၠီၤန့ၣ် အခါအံၤ အတုၤလၢတၢ်ဂ့ၤတၢ်ဝါအလီၢ်ဖးယံာ်လံအဖိခွါနီၤ. မ့မ့ၢ်လၢအမိၢ်ဟီဒုန့ၣ် အတၢ်တဲအီၤလၢကလုၢ်ကပၢၤလၢာ်ဖိ လၢမုာ်မုာ်ဖိအဃိသတးန့ၣ်နီၤ, မ့မ့ၢ်လၢဖိလိန့ၣ် အဝဲသးတမံဒံးဘၣ်, ဘၣ်ဆၣ်သနာ်က့ခီဖျိလၢအမိၢ်တဲအီၤအဃိသတးန့ၣ်နီၤ, ဖိလိန့ၣ်ကျၢၢ်ကျါလီၤခိၣ်ဘျီဒုန့ၣ် က့ၤဝၢ်လီၤမံဝဲဒၣ်န့ၣ်လီၤ. နၤတနၤအံၤန့ၣ် မ့ၢ်ဝဲဒၣ်မုၢ်နၤတနၤလၢ ဆၣ်ဖိသ့ၣ်တဖၣ်အိၣ်ပှဲၤဝဲဒၣ်လၢမူခိၣ်န့ၣ်လီၤ. ညီကၠီၤသံပူၤကွံာ်တနွံအလီၢ်ခံ, ဝဲ ယီၤဖးလၢယအဲၣ်ဒိၣ်ထိလွံၢ်ဧၢ, ဘၣ်လဲၣ်လ့မး, ပှၤအီသံးဖိခံဂၤ အီသံးဝံၤဟးက့ၤ, ပှၤဒီသကိးခံဂၤအံၤန့ၣ်နီၤ, နၤဖီဃုလိာ်သး ယၤဖီဃုလိာ်သးဘျီဒုန့ၣ်နီၤ, မၤသးပှၢ် ကၠီၤပီၣ်သၣ်ဃၢထီၣ်က့ၤနီၤ, ဘၣ်ဂီၢ်ဘၣ်ဒွးထီၣ်က့ၤ, မဲာ်ချံဖိမနၤဖိလီၤကဒုထီၣ်ကယီကယီလံက့ၤ, ဘၣ်ဆၣ်သနာ်က့ ကၢ်သိးတလီၤဃံၣ်ဘၣ်အဂီၢ်န့ၣ်, လၢဝဲတဂၤထံဂၤ, လၢဝဲတဂၤကလီၤဃံၣ် လၢဝဲတဂၤထံဂၤသးဘျီဒုန့ၣ်နီၤ, ဟးက့ၤဝဲဒၣ်ကပံပံကပၢ်ပၢ်, ဟးက့ၤနုာ်လီၤဝဲဒၣ်လၢသဝီခံလီၤ, လၢတၢ်သွၣ်ခိၣ်အကျဲတကပၤ ဝ့ငထီ, ယကမၤဖှံလီၤယဟၢဖၢတစဲးဖိဝဲ, ဟဲ, သကိးငလွံၢ်ဧၢ, နပလီၢ်သူၣ်ပလီၢ်သးယ့နီၤ, ဃ့ခွဲးလၢတၢ်ထံတၢ်တီကစၢ်သ့ၣ်အိၣ်က့ၤ, တၢ်လီၢ်တတီၤအံၤန့ၣ် တၢ်လီၢ်ဆူၣ်လီၤ. ပူၤကွံာ်မဟါတနွံ ပှၤသးစၢ်ဖိအမံၤလၢညီကၠီၤန့ၣ် ဂုၢ်အ့ၣ်သံအီၤတမ့ၢ်ဧါ. ပှၤဟဲခူၣ်လီၤဖဲဖဲအံၤလီၤ, ပှၤခူၣ်လီၤတယံာ်ဒံးဘၣ်. ဟါ, မ့ၢ်ဧါ, ပှၤခူၣ်လီၤတယံာ်ဒံးဧါ. တယံာ်ဒံးဘၣ်နၤအံၤသ့ၣ်ဒုး အခါအံၤဒုး အဖံးအညၣ်သ့ၣ်မနုၤသ့ၣ်ဒုး တၢ်အီၣ်ဝံၤလၢာ်လံဧါသ့နီၤ. နမၤကလံကတိၢ်ပၢ်တဂ့ၤ, တၢ်တလိၣ်အံၤ တၢ်လီၢ်ဆူၣ် တၢ်သွၣ်ခိၣ်အံၤတဲနၤ. ဟါ, တၢ်လီၢ်ဆူၣ် တၢ်သွၣ်ခိၣ်ဧါ. လၢအံၤငထီ, ယကတဲပၠးနၤ, တၢ်လၢယၤအံၤတဲပြူၤဧါ တဲပြဲဧါမနုၤဒ်လဲၣ် ယတပျံၤဘၣ်, ယပျံၤတၢ်တသ့ဘၣ် တၢ်လၢယၤအံၤန့ၣ်. ယကတဲပၠးနၤလၢအံၤငထီ, တၢ်လၢယၤအံၤယၤ ယမ့ၢ်ပလၢၢ်ဘၣ်လၢယမူၤ ယဟးတူၢ်ယုာ်တူၢ်ပျၢ် ယကွၢ်တၢ်ဖျါကဒၢကဒၢယၤအံၤန့ၣ် တၢ်ဘၣ်ယၤမုာ်တပှၢ်လီၤ. အဃိသတးန့ၣ် ယအီသံးမး, ယအဲၣ်ဒိးကဲထီၣ် ယအဲၣ်ဒိးန့ၢ်လၢတူၢ်ယုာ်တူၢ်ပျၢ်ယၤအံၤအဃိသတးန့ၣ် ယပှ့ၤအီသံး. နတဲမနုၤဒ်လဲၣ် ဖဲမုၢ်ကဝၤသံ, တဲပြူၤဧါ တဲပြဲဧါ, ယတဆွံလီၤလၢယခိၣ်နူာ်ပူၤဘၣ်, ဘျီဒုန့ၣ် ယတပျံၤက့ဘၣ်. ဘျီဒုန့ၣ်ယၤငထီ, ယကတဲပၠးနၤတခါဒံး, တဲပြဲသ့ၣ်မ့ၢ်ဟဲလီၤယၤ မ့ၢ်ဟဲမၤပျံၤမၤဖုးယၤ မ့ၢ်ဟဲမၤတၢ်ယၤန့ၣ်ယၤ, အဒိယမူၤမ့ၢ်ပျၢ်ဘၣ်ဖုးန့ၣ်, ပှၤလၢအဟဲလီၤယၤ တဲပြဲလၢအဟဲလီၤယၤ ဟဲမၤပျံၤယၤသ့ၣ်တဖၣ်န့ၣ်, ကဘၣ်ဟ့ၣ်က့ၤယၤသ့ပှ့ၤ, ကဘၣ်ဟ့ၣ်ကၣ်က့ၤယၤသ့ပှ့ၤ, ယကက့ၤဃ့ကဒါက့ၤသ့ပှ့ၤလၢအဝဲသ့ၣ်အိၣ်နီၢ်ဆါဒံး. လၢသဝီခံလီၤ တၢ်သွၣ်ခိၣ်တဖျၢၣ်အပူၤအံၤန့ၣ်နီၤ, ပှၤဒီသကိးခံဂၤ ဟးက့ၤဝဲဒၣ်ကပံပံကပၢ်ပၢ်, မ့မ့ၢ်လၢသဝီခံလီၤတၢ်သွၣ်ခိၣ်ဟီဒုန့ၣ်, တၢ်တသီၣ်တသဲနီတမံၤဘၣ်, တၢ်ဘှ့ၣ်တၢ်ဘှီၣ်ပြံကလး, တၢ်သီၣ်ဟီဒုန့ၣ် ကဲဝဲဒၣ်ပှၤဒီသကိးခံဂၤအံၤ မူသံးဘျီဒုန့ၣ်နီၤ, ဟးက့ၤတဲတၢ်သီၣ်န့ၣ်လီၤ. ဘၣ်ကိးထံထံန့ၣ် ကလံၤဖိဟဲအူထီၣ်ဘျီဒုန့ၣ်, ထွံၣ်သ့ၣ်တဖၣ်အူယူၤသီၣ်သ့ၣ်အံၤန့ၣ်နီၤ, ပၣ်ဃုာ်ဝဲဒၣ်လၢကလံၤကျါဘျီဒုန့ၣ်, ပှၤဒီသကိးခံဂၤအံၤန့ၣ် နၢ်ဟူကၠိထီၣ်ဘၣ်ဝဲဒၣ်ထွံၣ်အူယူၤပူၤထံၣ်ပူၤထံၣ်န့ၣ်လီၤ. ပှၤဒီသကိးခံဂၤအံၤ တဲလိာ်သးတၢ်ကၢန့ၣ်ဝံၤဘျီဒုန့ၣ်နီၤ, မ့မ့ၢ်လၢ လင်းမြိုင် သံးကစၢ်လၢအပျံၤတၢ်တသ့ဘၣ်တဂၤအံၤန့ၣ်, အဝဲဖိးဃုာ်ထီၣ်ဝဲဒၣ်သကိးဖံဘၣ်ခိၣ်ဘျီဒု, ကၢ်သိးဒီးအဝဲသ့ၣ်က့ၤညီနုၢ်န့ၣ်နီၤ, ဖိးဃုာ်ထီၣ်လိာ်သးတဂၤဒီးတဂၤဘျီဒုဒီး က့ၤဝဲဒၣ်ကပံပံကပၢ်ပၢ်န့ၣ် မ့မ့ၢ်လၢအသကိးထွန်းရင်တဂၤ လီၤလီၤဆီဆီနၤ, စးထီၣ်လၢအဝဲသ့ၣ် တုၤဂီၤလၢ တလၢထီၣ်ဝဲဒၣ် ဘိၣ်ကတလၢထီၣ်တၢ်သွၣ်ခိၣ်မးနီၤ, တတလၢထီၣ်ဒံးဘၣ်, ခီပညီန့ၣ် ဖျးဝဲဒၣ်တၢ်သွၣ်ခိၣ်ဘၣ်ဖၢဒံးလီၤယၤဒီးနီၤ. ဖဲန့ၣ်အသကိးထွန်းရင်တဂၤ အတတဲတၢ်လၢၤဘၣ်နၤ. ဘျီဒုန့ၣ် အဝဲဖိးဃုာ်ဃာ်ဝဲဒၣ်အသကိးတဂၤအံၤ လၢအသးပူၤန့ၣ် အဝဲတူၢ်ဘၣ်ဝဲဒၣ်တမျိုးယဲနၤ, အသကိးတဂၤအံၤတမျိုးယဲလဲၣ်. အသကိးထွန်းလင်းတဂၤအံၤန့ၣ် လီၤဂာ်ကၢ်သိးဒီး ထံချံကိၣ်လိၣ်မးနီၤ, ကၢ်သိးဒီးယံၤကဲကိၣ်လိၣ်န့ၣ်လီၤ. ချံၣ်ညါချံၣ်ဒီတဂၤမးလီၤ. ဖဲန့ၣ်လင်းမြိုင်န့ၣ်နီၤ, အဝဲ ပာ်သူၣ်ပာ်သးဘၣ်ဝဲဒၣ်မးနီၤ, မ့ၢ်ဘၣ်မနုၤဒ်လဲၣ်ယၤဒီးသကိးတဂၤအံၤ. ဖဲန့ၣ်ဆၢကတီၢ်န့ၣ် လၢလင်းမြိုင်အလီၢ်ခံတကပၤန့ၣ် တၢ်သီၣ်ထီၣ်တခါ, ဝ့ယီၤဖးငလ့ၣ်, ပှၤအံၤနၤတဂၤအံၤ, မ့ၢ်ဘၣ်တဲလၢအမျိုးတံၢ်တံၢ်မးန့ၣ် တဲတသ့ဘၣ်နၤအံၤ, နသ့ၣ်စးဖီယၤမး, နတဲလၢနပျံၤတၢ်တသ့ဘၣ်, နဟးမးန့ၣ် နတအိၣ်ခိးယၤလဲၣ်. နတဲအီၤဒုန့ၣ် ကါအံၤကါန့ၣ်ဘၣ် တပျံၤတဲပြဲၣ်ဘၣ်ယၤ, နဟးကရီတဘၢဘၢညါဘၣ်လီၤ. ဖဲန့ၣ်မးလင်းမြိုင်န့ၣ်နီၤ, အဝဲကၠီၣ်ထံအသးနၤ, တမ့ၢ်ဘၣ်, ပှၤလၢယဖိးဃုာ်ဃာ်တဂၤအံၤ တမ့ၢ်ယယီၤဖး ယသကိးထွန်းလင်းဧါ. ယသကိးယယီၤဖးထွန်းလင်းဟီဒုန့ၣ် အိၣ်လၢယလီၢ်ခံတကပၤဟီမး. မ့ၢ်ကၢ်န့ၣ်, မ့ၢ်ကၢ်န့ၣ် ပှၤလၢယဖိးဃုာ်ဃာ်အဖံဘၣ်ခိၣ်, ယတဲတၢ်ဒီးအီၤတဂၤအံၤမး, မတၤတဂၤလဲၣ်. ပှၤအမုၣ်ပှၢ်ချံၣ်ကၢ်သိး ထံချံၣ်ကိၣ်လိၣ် အချံၣ်ကၢ်သိးယံၤကဲကိၣ်လိၣ်တဂၤအံၤန့ၣ် မ့ၢ်မတၤတဂၤလဲၣ်. လင်းမြိုင်န့ၣ် အဝဲအဲၣ်ဒိးသ့ၣ်ညါဝဲဒၣ်က့ၤ, ဒီးတၢ်ပျံၤတၢ်ဖုးသ့ၣ်တဖၣ်ဟဲနုာ်လီၤလၢအသးပူၤဘျီဒုန့ၣ်, ဟဲနုာ်လီၤလၢအပူၤဘျီဒုန့ၣ်, ဖဲမုၢ်ကသံးလၢအီဃာ်ဝဲဒၣ်အမူၤပာ်စၢၤဝဲဒၣ်သ့ၣ်တဖၣ်န့ၣ်န့ၣ်နီၤ, လီၤဂာ်ကၢ်သိးဒီး ပှၤထုးထီၣ်ကွံာ်လၢအကိာ်ပူၤတထံၣ်ဃီန့ၣ်နီၤ, တၢ်မူၤ ဖဲမုၢ်ကစီၤပီသၣ်ဃၢထီၣ်အဒူၣ်န့ၣ် အတၢ်လီၤမၢ်ဝံၤလၢာ်ကၠီနီၤ. လင်းမြိုင်တဂၤအီပာ်သံးသ့ၣ်တဖၣ်န့ၣ် အမူၤပျၢ်လၢာ်ကၠီ, ဖဲအံၤန့ၣ်မးနီၤ, လံတကံဆးဆ့ဒ့နၤဝဲနီၢ်သးဒု, တၢ်အံၤမတၤတဂၤလဲၣ်ယၤဒီးနီၤ. လင်းမြိုင်န့ၣ် အဝဲကွၢ်ဃီၤဝဲဒၣ်ပှၤလၢအဖိးဃုာ်ဃာ်ဝဲတဂၤအံၤအမဲာ်ကယီကယီဘျီဒုန့ၣ်, ကစၢ်ကျီဘီဧၢ, ပြူကလာ်, ပှၤလၢအဖိးဃုာ်ဃာ်ဝဲဒၣ်တဂၤအံၤ တမ့ၢ်ပှၤအဂုၤအဂၤဘၣ်, မ့ၢ်ဝဲဒၣ် အဖိသၣ်ခွါလိၣ်ဘိထီၣ်သီမးနီၤ, ဒိၣ်ထီၣ်သီ မ့ၢ်ဝဲဒၣ်ညီကၠီၤလီၤ. လၢမ့ၢ်တဂၤ တုၤလၢအထံၣ်ဘၣ်ဝဲဒၣ်ညီကၠီၤအမဲာ်သၣ်ဘူးဘူးလီၤဒုန့ၣ်နီၤ, လၢမ့ၢ်တဂၤ ခိၣ်ဒိၣ်နၢ်လဲၢ်ထီၣ်တထံၣ်ဃီန့ၣ်နီၤ, ခိၣ်ကဖီနၢ်ကဖီထီၣ်တထံၣ်ဃီန့ၣ် တၢ်လၢလၢမ့ၢ်ထံၣ်ဝဲဒၣ်န့ၣ်နီၤ, ညီကၠီၤတဂၤ အမဲာ်အုၣ်လၢအုၣ်လါလီၤဒုန့ၣ်နီၤ, အမဲာ်သၣ်လိၤန့ၣ် အိၣ်ဝဲဒၣ်ဒီးလၢၢ် လၢအမဲာ်ချံပူၤအီၤဒီးလၢၢ်လဲၤလဲၤလီၤနီၤ. ဖဲန့ၣ် လၢမ့ၢ်တဂၤ ကကိးပသူမးန့ၣ် ကိးပသူတထီၣ်လၢၤဘၣ်. လၢမ့ၢ်န့ၣ် ကရီကဒးပီၢ်လီၤတဲာ်ဝဲဒၣ်ညီကၠီၤအစုလၢအဖံဘၣ်ခိၣ်လိၤအံၤဘျီဒုန့ၣ်နီၤ, တနီၣ်အိၣ်ခိးလၢအယီၤဖးအသကိးထိညံလၢၤဘၣ်. လၢမ့ၢ်တဂၤ ကရီက့ၤတဖိစံးဝဲဒၣ်လၢသဝီပူၤတထံၣ်ဃီန့ၣ်နီၤ, သဒၢကွံာ်မးလီၤ. မ့မ့ၢ်လၢအသကိးထိလ့ၣ်ဟီဒုန့ၣ် အၢၣ်ဒီး ပှၤတဂၤဘၣ်မနုၤဃိလၢဘၣ်က့ၤစံၣ်တဘၢဘၢညါလဲၣ်နီၤ. အဝဲဒုဝဲတထံၣ်တၢ်နီတမံၤဘၣ်. အဝဲဒုဝဲဟးက့ၤအ့စ့လီၤ. ဒီးဘၣ်မနုၤဃိလဲၣ် တဲအီၤဒုမ့ၢ်တပျံၤတဲပြဲၢ်ဘၣ် ကၢ်အံၤကၢ်န့ၣ်ဘၣ်. အခါအံၤဟီဒု ဝဲက့ၤစံၣ်ပသ့ဝဲတထံၣ်န့ၣ် မၤတအိၣ်ခိးယၤဘၣ်. ထိလ့ၣ်န့ၣ် တဲထီၣ်ဝဲဒၣ်လၢ အၢ အၢ လၢမ့ၢ် နၤအံၤ နခိၣ်နူာ်ဆှါသံနီၤ, မၤပာ်စၢၤဆိသု, ကတုၤလၢယကလဲၤတထံၣ်ဧဲဒၣ်အံၤ. ဖဲလၢအဝဲဆိကမိၣ်ထီၣ်ဝဲဒၣ်ဝံၤ အဝဲကဒူးကဒ့ၣ်ထီၣ်တၢ်ကၢန့ၣ်ဝံၤန့ၣ်နီၤ, ထိလ့ၣ်န့ၣ် အဝဲနၢ်ဟူတၢ်စံၣ်သီၣ်လၢအလီၢ်ခံတကပၤ, တၢ်စံၣ်သီၣ်တၢ်ဟးဝ့ၤဝီၤသီၣ်လၢအလီၢ်ခံန့ၣ်နီၤ, အတၢ်အသီၣ်ပတုာ်န့ၣ် ဟဲပတုာ်ဝဲဒၣ်လၢအလီၢ်ခံဘိဘိဒီးအီၤလီၤ. တၢ်ကိၢ်အလါနာ်က့ၤသ့ၣ်န့ၣ် မ့မ့ၢ်လၢထိလ့ၣ်ဟီဒုန့ၣ် အချၢသ့ၣ်တဖၣ်န့ၣ် ချံၣ်လီၤညါန့ၣ်နီၤ, ဘျီဒုန့ၣ် တၢ်ဟဲတဲဒၣ်ဒီးအီၤသီၣ်တခါ, တၢ်တဲအီၤဟီဒုန့ၣ် ယတသံဒံးဘၣ်. ထိလ့ၣ်န့ၣ် နီၢ်ကီၢ်ကၢ်န့ၣ် အဝဲမ့ၢ်ပှၤတဂၤလၢပျံၤတၢ်သ့မးနီၤ, တုၤလၢအဝဲနၢ်ဟူဝဲဒၣ်တၢ်တဲအီၤကါအံၤတထံၣ်ဃီန့ၣ် ထိလ့ၣ်တဂၤ စံၣ်တထံၣ်န့ၣ် ထဲကူလီၤလိၤမနၤလီၤလိၤ ခီၣ်ဖံးအိၣ်တီၢ်မနၤအိၣ်တီၢ် မၤထၢက့ၤဝဲကနၣ်ဃုာ်ဝဲဒၣ်တချုးလၢၤဘၣ်နီၤ. ဖဲန့ၣ်အဆၢကတီၢ်န့ၣ် ထွံၣ်သ့ၣ်တဖၣ်န့ၣ် မ့ၢ်အိၣ်ဖဲလဲၣ်ဖဲလဲၣ်တဲတဘၣ်ဘၣ်, အူယူၤထီၣ်တထံၣ်န့ၣ်နီၤ, ထိလ့ၣ်တဂၤ မ့ၢ်အက့ၤစံၣ်တုၤလၢသဝီပူၤစ့လဲၣ်မး အကစၢ်တကျၢၤလီၤအသးလၢၤဘၣ်. စးထီၣ်ဖဲန့ၣ်ဝံၤအလီၢ်ခံန့ၣ်နီၤ, ညီကၠီၤတဂၤ အသံဝံၤအတစိာ်တလိာ်ဘၣ်မးနီၤ, လဲၤတဘၣ်က့ၤတဘၣ်ဘၣ် တပူၤဖျဲးထီၣ်ဒံးဘၣ်အဃိသတးန့ၣ်, ပှၤသဝီဖိသ့ၣ်တဖၣ်နၤတဲယၤတဲနၤတဲတမံၤယၤတဲတမံၤဘျီဒုန့ၣ် ဟူထီၣ်သၣ်လီၤက့ၤဝဲဒၣ်လၢ ညီကၠီၤသ့ၣ်အမိၢ်ပၢ်အနၢ်ကုပူၤမးနီၤ. ဖဲန့ၣ်ညီကၠီၤသ့ၣ်အမိၢ်ပၢ်ပုၢ်ဝဲၢ်သ့ၣ်အဘူးတံၢ်ဆွေမျိုးသ့ၣ်ဒီး နၢ်ဟူဘၣ်က့ၤတၢ်သ့ၣ်တဖၣ်အံၤဘျီဒုဒီး သူၣ်တမုာ်အသးတမုာ်က့ဘၣ်. စးထီၣ်ဖဲန့ၣ် လၢအဝဲသ့ၣ်သဝီတဖျၢၣ်အပူၤအံၤန့ၣ်နီၤ, မ့ၢ်တုၤလီၤလၢမုၢ်နၤခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ဟးထီၣ်ဟးလီၤမးတဘူၣ်လၢၤဘၣ်. ညီကၠီၤတဂၤဟးက့ၤလီၤတၢ် ဟးက့ၤတဲဝဲဒၣ်လၢတသံဒံးဘၣ်, ယတသံဒံးဘၣ်, ထံၣ်ပှၤတဂၤဂၤဒီး တဲကသွံသွံ တဲကဖးဖးပှၤလၢ ယတသံဒံးဘၣ်နီၤ. ပှၤလၢသဝီပူၤသ့ၣ်တဖၣ်န့ၣ် တိၢ်နီၣ်ဒီးအီၤမးမးလီၤ. မ့ၢ်လဲၤတၢ်တလိၣ်ဂ့ၤတလိၣ်ဂ့ၤ ဟးက့ၤမ့ၢ်ဘၣ်လၢမုၢ်ဟါတၢ်ခံးန့ၣ်မးနီၤ, ပှၤတိၢ်ဒီးညီကၠီၤမးမးလီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ် ဟ့ၣ်ကူၣ်ဟ့ၣ်ဖးဝဲဒၣ်ညီကၠီၤအမိၢ်လၢ မၢမၤဘူၣ်န့ၢ်ညီကၠီၤတၢ်လၢအသီတဝီကဒီးယၤဒီးနီၤ. တုၤလၢပှၤသဝီဖိသ့ၣ်တဖၣ်ဃ့ထီၣ်ကန့ၣ်ဘျီဒုန့ၣ်နီၤ, ညီကၠီၤအမိၢ်ပၢ် အဘူးတံၢ်ဆွေမျိုးသ့ၣ်န့ၣ် မၤဘူၣ်ကဒီးတၢ်လၢညီကၠီၤအဂီၢ်ယၤဒီးနီၤ. ဖဲန့ၣ် ညီကၠီၤအမိၢ်ပၢ်ဘူးတံၢ်ဆွေမျိုးသ့ၣ်န့ၣ် ပ့ၤဝဲဒၣ်သီခါ ဘျီဒုန့ၣ် ကတယါနၤကယံၤစဲဆၣ်ယၤဒီး သီခါသ့ၣ်ကပၢဆိဝံၤလံ, အီၣ်ဆိဝံၤလံနီၤ. ဖဲန့ၣ်ပှၤကတယါနၤဘျီဒုန့ၣ် ပှၤကခ့ၣ်လီၤထံလီၤယၤဒီးနီၤ, ပှၤကယံၤစဲဆၣ်လီၤ. ဖဲန့ၣ်အဆၢကတီၢ်န့ၣ် လၢညီကၠီၤအမိၢ်ပၢ်အဒီပုၢ်ဒီဝဲၢ်အဘူးတံၢ်ဆွေမျိုးအကျါ အမုၢ်ဂၤတဂၤအံၤန့ၣ်နီၤ, အဝဲအိၣ်အိၣ်ဒီးအဝဲတနီၤနီၤတရဲၣ်ရဲၣ်ထီၣ်ဘျီဒုန့ၣ် အမဲာ်အနါသ့ၣ်မနုၤသ့ၣ်န့ၣ် ဟ့ကၠီကျါမးနီၤ. ဖဲန့ၣ် ပှၤလၢဟဲတၢ်ဘူၣ် ပှၤလၢဟဲတယါနၢ်သ့ၣ်မနုၤသ့ၣ်တဖၣ်န့ၣ်နီၤ, ကွၢ်ဖှိၣ်ဝဲဒၣ် ညီကၠီၤအမုၢ်ဂၤတဂၤအံၤန့ၣ်နီၤ. ဖဲန့ၣ်မ့မ့ၢ်လၢသီခါဖးဒိၣ်ဟီဒုန့ၣ် တယာ်ဝဲဒၣ်ဘၣ်လံ, တၢ်ဝဲအံၤဒုကဘၣ်မ့ၢ်တၢ်နုာ်လီၤပူအီၤတခါခါလီၤနီၤ, တၢ်ထီၣ်ဒိးတခါခါလီၤ. ဖဲ ဖဲန့ၣ်နီၤ သီခါစံးဝဲဒၣ်တကၢ်မုၣ်ပှၢ်လၢ ညီကၠီၤအကလၤဟဲနုာ်လီၤဒိးအီၤတဂၤအံၤမ့ၢ်နီၤ တကၢ်ဖိ, ညီကၠီၤဧါနၤအံၤ, မ့မ့ၢ်လၢ ညီကၠီၤအမုၢ်ဂၤလၢညီကၠီၤနုာ်လီၤပူဃာ်အီၤတဂၤအံၤဟီဒုန့ၣ်နီၤ, က့ၤစံးဆၢက့ၤဝဲဒၣ်ဖုသီခါလၢတနီၤနီၤတရဲၣ်ရဲၣ်ယါဒီးနီၤ, တ့ၢ်မး, ယၤအံၤညီကၠီၤလီၤ, တဘျ့ဒီးန့ၣ်ညီကၠီၤလီၤ. အီ, တကၢ်ဖိညီကၠီၤဧါ, တကၢ်ဖိဧၢ, နတစိာ်တလိၤထီၣ်ဒံးဧါ, နတထူၣ်ဖျဲးထီၣ်ဒံးဧါ. လၢအံၤ နမိၢ်နပၢ် နပုၢ်နဝဲၢ် နဘူးတံၢ်ဆွေမျိုးသ့ၣ် အမၤဘူၣ်န့ၢ်နၤတၢ်သ့ၣ်တဖၣ်န့ၣ်ဘၣ်လီၤ. နတန့ၢ်ဘၣ်ယၤ, နတကိးဘၣ်သးဒူယၤ. ဖဲန့ၣ် ဖုသီခါဒီး ညီကၠီၤ အဝဲသ့ၣ်တဲသကိးတၢ်အံၤန့ၣ် တဲလိာ်သးတၢ်အံၤန့ၣ် ပှၤလၢဟဲတၢ်ဘူၣ်ဟဲတယါနၤမ့ၢ်နီၤ ပှၤလၢသဝီပူၤသ့ၣ်တဖၣ်အံၤန့ၣ် ဟဲကွၢ်ဖှိၣ်ဝဲဒၣ်တထံၣ်န့ၣ် လီၤဂာ်ကၢ်သိးဒီးဘူၣ်ဘၣ်ပွဲဘၣ်မးလီၤ. ဖဲန့ၣ် ဖုသီခါန့ၣ်ကး, မ့မ့ၢ်လၢညီကၠီၤဟီဒုန့ၣ် က့ၤစံးဆၢ, ဘၣ်ကိးထံၣ်ထံၣ်န့ၣ် ညီကၠီၤန့ၣ် အတဲဆၢက့ၤဖုသီခါတၢ်န့ၣ် အကလုၢ်န့ၣ် လီၤဂာ်ကၢ်သိးဒီးအသးပှံၢ်ထီၣ်တၢ် အသးဒိၣ်ထီၣ်တၢ်ကလုၢ်, ဘၣ်ကိးထံၣ်ထံၣ်န့ၣ် ညီကၠီၤန့ၣ် က့ၤစံးဆၢက့ၤဝဲဒၣ်ဖုသီခါန့ၣ် အကလုၢ်န့ၣ် လီၤဂာ်ကၢ်သိးဒီးကဟီၣ်အသူၣ်ဆံးသးဆံး သူၣ်အုးသးအုးလီၤ. တမ့ၢ်ဘၣ်ဖုသီခါ, တဘျ့ဒီး နီၢ်ကီၢ်ကၢ်န့ၣ် တဘျ့ဒီးတသံဒံးဘၣ်, ပှၤမၤသံတဘျ့ဒီးလီၤ. ဟၢ, ခီဖျိလၢညီကၠီၤတဂၤ အက့ၤစံးဆၢက့ၤဝဲဒၣ်ဖုသီခါဒ်အံၤအဃိသတးန့ၣ်နီၤ, ပှၤလၢဟဲတယါနၢ်ပှၤလၢသဝီပူၤသ့ၣ်တဖၣ်အံၤန့ၣ် ကဲထီၣ်ဝဲဒၣ်တၢ်လီၤဆီဒီး တၢ်လီၤထုးန့ၢ်သူၣ်ထုးန့ၢ်သးမ့ၢ်နီၤ, ကဲဝဲဒၣ်တၢ်လီၤကမၢကမၣ်လၢအဝဲသ့ၣ်ဂီၢ်ယၤဒီး အီ, မ့ၢ်ဧါ, မ့ၢ်ကၢ်န့ၣ် တကးညီကၠီၤ, တဲပၠးဖုသီခါတထံၣ်အီၤ, မတဂၤမၤသံနၤလဲၣ်. မ့မ့ၢ်လၢညီကၠီၤဟီဒုန့ၣ် လၢတၢ်သူၣ်ဒိၣ်သးဖျိးပူၤမ့ၢ်နီၤ, တနီၤနီၤတရဲၣ်ရဲၣ်တခီခီဒီး နဲၣ်ဃီၤဝဲဒၣ်အစုလၢအဘူးတံၢ်ဆွေမျိုးသ့ၣ်အအိၣ်ဘျီဒုန့ၣ်နီၤ တဲက့ၤဝဲဒၣ်ဖုသီခါလၢ ပှၤလၢအမၤသံယၤန့ၣ် ပှၤသ့ၣ်တဖၣ်အံၤလီၤ. မ့မ့ၢ်လၢ အဘူးတံၢ်ဆွေမျိုးလၢ အဘၣ်တၢ်နဲၣ်အီၤဒီးစုသ့ၣ်တဖၣ်အံၤဟီဒုန့ၣ်နီၤ, အဝဲသ့ၣ်တသ့ၣ်ညါလီၤအသးဘၣ်. မ့ၢ်ပမၤကမၣ်ဘၣ်အီၤမနုၤဒ်လဲၣ်. ပတမၤဘၣ်အီၤတၢ်နီတမံၤဒီး အဝဲသ့ၣ်နၤအံၤသ့ၣ်န့ၣ် တသ့ၣ်ညါလီၤအသးဘၣ်. ဘၣ်ဆၣ်သနာ်က့ ခီဖျိလၢညီကၠီၤနဲၣ်အဝဲသ့ၣ်အဃိသတးန့ၣ်နီၤ, အဝဲသ့ၣ် စုကံၢ်ထီၣ် ခိၣ်ကဖီနၢ်ကဖီထီၣ်ဘျီဒုန့ၣ် ပျံၤထီၣ်တၢ်လၢာ်လံ. ဘၣ်မနုၤအဃိလဲၣ်န့ၣ်နီၤ, ပှၤလၢသဝီပူၤသ့ၣ်တဖၣ်, ပှၤသဝီဖိသ့ၣ်တဖၣ်, ပှၤလၢအဟဲတယါနၢ်သ့ၣ်တဖၣ်အံၤန့ၣ် အမဲာ်ချံအတၢ်ကွၢ်သ့ၣ်တဖၣ်န့ၣ် တုၤဃီၤဝဲဒၣ်လၢ ညီကၠီၤအဘူးတံၢ်ဆွေမျိုးသ့ၣ်တဖၣ်အံၤအိၣ်ခဲလၢာ်လီၤတမ့ၢ်ဧါ. ဖုသီခါဧၢ, ဖုသီခါဧၢ, ပှၤလၢအမၤသံယၤန့ၣ် အဝဲသ့ၣ်, အဝဲသ့ၣ်, အဝဲသ့ၣ်လီၤ. တုၤလၢညီကၠီၤတဲဒ်န့ၣ်ဘျီဒုန့ၣ်နီၤ, အဘူးတံၢ်ဆွေမျိုးလၢ အဘၣ်တၢ်နဲၣ်အီၤသ့ၣ်တဖၣ်န့ၣ်ဟီဒုန့ၣ် က့ၤတဲဆၢဂ့ၤဝဲဒၣ်ဖုသီခါလၢ တမ့ၢ်ဘၣ်, တမ့ၢ်ဘၣ်ဖုသီခါ, ပတမၤအီၤတၢ်နီတမံၤဘၣ်, ပတမၤသံအီၤဘၣ်. ဟါ, နသုတဲမနုၤဒ်လဲၣ်, နသုလီၤမၤသံယၤန့ၣ်. ညီကၠီၤန့ၣ်နီၤ လၢတၢ်သူၣ်ပှံၢ်သးပှံၢ်ထီၣ်လၢတၢ်သူၣ်ဒိၣ်သးဖျိးပူၤန့ၣ်နီၤ, နဲၣ်ဝဲဒၣ်အစုလၢအဘူးတံၢ်ဆွေမျိုးအိၣ်ဘျီဒုန့ၣ် တဲထီၣ်တၢ်လၢအကလုၢ်ဖးဒိၣ်ယၤဒီး နသုမၤသံယၤအဃိသတးန့ၣ် ယဘၣ်သံ, နီၢ်ကီၢ်ကၢ်န့ၣ်ယၤ ယတကြၢးသံဒံးဘၣ်. ယကဘၣ်မၤတၢ်သ့ၣ်အိၣ်ဒီဒူၣ်ညါဒံး. ယၤအံၤ ယသးဘီဒံးလီၤ, ယသးနံၣ်20မးတပှဲၤတဝၢ်ဒံးဘၣ်. ယတအဲၣ်ဒိးသံဒံးဘၣ်. နသုမၤယၤ နသုသးဖးတိာ်ညါ. ညီကၠီၤန့ၣ် အတဲဝဲဒၣ်အမုၢ်ဂၤဖါတံၢ်ကန့ၣ်တခီခီဒီး ဟီၣ်ဝဲဒၣ်တခီခီန့ၣ်လီၤ. ဖဲန့ၣ်နီၤ မ့မ့ၢ်လၢဖုသီခါအီၤဒုန့ၣ်, ကဲ တကၢ်ဖိညီကၠီၤ, တဲပၠးဖုသီခါတထံၣ်အီၤ, မတဂၤမၤသံနၤလဲၣ်. ဖုသီခါကဟံးဒၣ်ဝဲမူဒါနီၤ. ပှၤလၢအတၢ်ကမၣ်မ့ၢ်အိၣ်န့ၣ် တၢ်ကဟံးအီၤအရ့တုၤလီၤတီၤလီၤဒၣ်ဝဲ, ဖုသီခါကဟံးန့ၢ်နၤမူဒါဒၣ်ဝဲ. ပှၤ ပှၤမၤနၤကလဲၣ်, မတဂၤမၤသံနၤလဲၣ်, တဲပျးဒံး. တ့ၢ်ဘၣ်ဖုသီခါ, တဘျီဒီး လၢတၢ်တဆိကမိၣ်အပူၤ ဂုၢ်အ့ၣ်ဘၣ်တဘျီဒီး ဘျီဒုန့ၣ် တဘျီဒီးသးပ့ၤနီၣ်သးယါ, တဘျီဒီးသးပ့ၤနီၣ်သးန့ၢ်ဝဲဒၣ်ခံသီ, ဘူးကပှဲၤထီၣ်သၢသီန့ၣ် အဝဲသ့ၣ် အဝဲသ့ၣ် အဝဲသ့ၣ်န့ၣ် ထူထီၣ်တဘျီဒီးလၢချီၣ်ပူၤဘျီဒုန့ၣ် လဲၤခူၣ်လီၤမူဒံးဝဲဒၣ်တဘျီဒီးလီၤ. ဖဲန့ၣ်တဘျီဒီးတသံဘၣ်ဖုသီခါ, တဘျီဒီးနီၣ်ထီၣ်က့ၤတဘျီဒီးသးဒံး, တဘျီဒီးတသံဒံးဘၣ်န့ၣ် အဝဲသ့ၣ်တသ့ၣ်ညါဘၣ်ဖုသီခါ, အဝဲသ့ၣ်ခူၣ်လီၤန့ၢ်ဆူၣ်ယၤမူဒံးလီၤ. ပှၤလၢမၤသံယၤန့ၣ် ပှၤသ့ၣ်တဖၣ်အံၤလီၤဖုသီခါ. တုၤလၢပှၤနၢ်ဟူညီကၠီၤအတဲပျးတၢ်သ့ၣ်တဖၣ်အံၤဘျီဒုန့ၣ် ပှၤသဝီဖိသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်တၢ်လီၤဆီလၢအဝဲသ့ၣ်အဂီၢ်ဒီး လီၤကမၢကမၣ်လီၤဒုန့ၣ် သးကညီၤဘၣ်ဝဲဒၣ်ညီကၠီၤက့ၤနီၤ. ဖဲန့ၣ် မ့မ့ၢ်လၢဖုသီခါအီၤဒုန့ၣ် တဲက့ၤဝဲဒၣ်ညီကၠီၤလၢ လၢအံၤ တကးညီကၠီၤဧၢ, သဝီတဖျၢၣ်အံၤအလုၢ်အလၢ်န့ၣ် နသ့ၣ်ညါက့ၤတမ့ၢ်ဧါ. ပှၤမ့ၢ်သံလၢဂုၢ်အ့ၣ်သံအီၤမ့ၢ်ဂ့ၤ, ပှၤမ့ၢ်သံလၢ လီၤတဲာ်သံယၤ တလ့ၤတပျၢ်သံယၤတခါဂ့ၤတခါဂ့ၤန့ၣ် သဝီတဖျၢၣ်အံၤအလုၢ်အလၢ်န့ၣ် ပှၤပာ်ဝဲဒၣ်သၢသီပှဲၤထီၣ်တန့ၢ်ဘၣ်တမ့ၢ်ဧါ. အခါအံၤ တၢ်ကဲထီၣ်သးဒီးတကးဖိညီကၠီၤကါအံၤ ကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံးလၢတကးညီကၠီၤအဂီၢ်ဒီဒူၣ်ညါန့ၣ် ဖုသီခါနၢ်ပၢၢ်လီၤ. ဖုသီခါဒိသူၣ်ဒိသးလီၤ. ကၢ်သိးဒီးတကးဖိတဲပျးအသိးန့ၣ် နမုၢ်အါဖါတံၢ် နဘူးတံၢ် နဆွေနမျိုးသ့ၣ်တဖၣ်အံၤန့ၣ် အဝဲသ့ၣ်နၤအံၤသ့ၣ်န့ၣ် တမ့ၢ်လၢအအဲၣ်ဒိးလၢနသံဘၣ်, တမ့ၢ်လၢအဝဲသ့ၣ်မၤသံနၤဘၣ်. ခီဖျိလၢအဝဲသ့ၣ်တသ့ၣ်ညါဘၣ်အဃိသတးန့ၣ် အမၤဘၣ်ဝဲဒၣ်လီၤ. တကးဧၢ, နဘၣ်ဖျ့ၣ်က့ၤဒီးတယါလီၤ. အခါအံၤနၤအံၤသ့ၣ်န့ၣ် နကဟဲက့ၤမူထီၣ်ကဒါအံၤန့ၣ်မးန့ၣ် ဟဲက့ၤမူထီၣ်တသ့လဲၣ် တမ့ၢ်ယၤတကး. ဖျ့ၣ်က့ၤဒီးတယါ, ပာ်က့ၤနသးလၢ ဆၢကတီၢ်တုၤကဘၣ်ကဲထီၣ်သးဒီး အကဲထီၣ်လီၤ နီၢ်တကးနီၤ. ဖုသီခါကတဲပျးနၤ တၢ်လၢပူၤကွံာ်တၢ်ကဲထီၣ်တ့ၢ်သးလၢညါခါ အလီၤဂာ်ကၢ်သိးဒီးနကဲထီၣ်အခါအံၤလီၤ. ဖုသီခါန့ၣ်နီၤ ဟီဝဲဒၣ်တရါ, မ့မ့ၢ်လၢညီကၠီၤဒုန့ၣ် ကနၣ်ဝဲဒၣ်သီခါအတၢ်ဟီတရါသ့ၣ်တဖၣ်အံၤဒီးမဲာ်ထံမဲာ်နိဒီး ဖဲန့ၣ်နီၤ ပှၤယံာ်စဲဆၣ်ပှၤခ့ၣ်လီၤထံနာ်ဂ့ၤသ့ၣ်န့ၣ် ညီကၠီၤအကစၢ်ခ့ၣ်လီၤဝဲဒၣ်ထံဒီးမဲာ်ထံမဲာ်နိန့ၣ်လီၤ. တုၤလၢပှၤတယါနၢ်ဝံၤ ပှၤခ့ၣ်လီၤထံဝံၤဘျီဒုန့ၣ် ညီကၠီၤအမုၢ်ဂၤတဂၤလၢ ညီကၠီၤအကလၤထီၣ်ဒိးဃာ် နုာ်လီၤပူဃာ်အီၤအံၤန့ၣ်နီၤ လီၤဃံၤဝဲဒၣ်ဖဲန့ၣ် စးထီၣ်ဖဲန့ၣ်ဝံၤအလီၢ်ခံန့ၣ် ပှၤဟးလၢမုၢ်နၤခီမ့ၢ်ဂ့ၤ, ပှၤတတိလၢညီကၠီၤနီတဘျီလၢၤဘၣ်. မ့ၢ်ညီကၠီၤတဂၤ မ့ၢ်အထူၣ်ဖျဲးထီၣ်လံဧါ, အစိာ်အလိၤလံဧါဒုး မတဂၤမးတဲလီၤတံၢ်တဘၣ်ဘၣ်. ညီကၠီၤတဂၤ အမ့ၢ်တစိာ်တလိၤထီၣ်ဘၣ်ဖုး, အမ့ၢ်တထူၣ်ဖျဲးထီၣ်ဘၣ်ဖုးဒံးဘၣ်န့ၣ် ညီကၠီၤအကလၤန့ၣ် မ့ၢ်ကလဲၤတုၤက့ၤတုၤက့ၤဖဲလဲၣ်. ဘၣ်သ့ၣ်သ့ၣ်ညီကၠီၤအကလၤန့ၣ် မ့ၢ်ကလဲၤတုၤဘၣ်ဖုးလၢ ပှၤဒိကနၣ်တၢ်ဖိသ့ၣ်အကပၤဟီဧါ, မ့တမ့ၢ်ဘၣ်လၢပှၤတဲတၢ်ဖိတဂၤအံၤအကပၤဟီဧါဒုး ပတဲတဘၣ်က့ၢ်ဘၣ်. မ့ၢ်နီၤ တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ပကထံၣ်လိာ်ကဒီးပသးလၢတၢ်တဲဖိလၢအသီတယုၢ်ကဒီးနီၤ. ကစၢ်ယွၤကဆိၣ်ဂ့ၤဘၣ်သုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤန့ၢ်သုကိးဒံနီၢ်ဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.